วัสดีครับ ဂီၤနံၤဟါလၢအဂ့ၤ FC လီၤအဲၣ်ပရံသးဒိတၢ်ဂ့ၢ်ကိးဂၤကိးဂၤနီၤ, ပတဟါညါအံၤ အဝဲ FC ဒီးပှၤ ယၤကၠိသ့ၣ်တိလၢသးလီၤလံနီၤ, ဘၣ်ဆၣ်ဒီးတဟါညါပကဟဲတဲလီၤတၢ်တစဲးဖိနီၤ, ဘၣ်ဃးဒီးဒ်သိးလၢအဝဲ ပှၤကညီဖိလဲၤကူၣ်လဲၤကဲအီၤလၢဘီကီၢ်နီၤ, ဘီတံၢ်ဘီကီၢ်နီၤ, မ့ၢ်အဝဲအမၤသးဒ်လဲၣ်ဒီး ကဲ ပကလဲၤကွၢ်ခါဆူညါ ကဲ ပတချုးလဲၤဒ်ဝဲ ပှၤဖိဒံဖိသၣ်ဒီး လဲၤကူၣ်လဲၤကဲလၢဘီကီၢ်ဒံးဘၣ်န့ၣ် ယကစံးဘၣ်နၤသ့ၣ်ကၠီခံ, လၢညါနလဲၤအိၣ်ဘီကီၢ်ဘျီယၤ, ပှၤဒီးဘီကီၢ်ဝဲဒီးပလဲၤဒီး လဲၤတလဲၤဒီးပလီၤမၢ်န့ၢ်စါလီၤ. မ့မ့ၢ်ကန့ၣ်န့ၣ် ဒ်သိးလၢနလဲၤအိၣ်ဘီကီၢ်လၢညါန့ၣ် တၢ်ကီတၢ်ခဲတုၤအိၣ်ဘၣ်နၤန့ၣ် နတဲပျးစဲးသ့ယၤ. ပှၤတၢ်ကီတၢ်ခဲလၢတုၤအိၣ်ဒီး ပကတဲမၤဒ်လၢအဂၤဒီး အဝဲအိၣ်ဒၣ်ကစၢ်လၢကစၢ်လီၤ မၤကီမၤခဲလိာ်သးမး, ကန့ၣ်ဃီဒီး ကီခဲယၤန့ၣ်တဲပျးဒ်, ကစၢ်လၢကစၢ်မၤကီမၤခဲသး, ပကတဲမၤဒ်သိးလၢ ပှၤကညီတၢ်တဲမးနီၤ, ဒ်သိးပှၤကညီတၢ်တဲန့ၣ် အဝဲဒၣ် တပိာ်ကျဲပိာ်ကျိၤယိၣ်ဘၣ်မး, တၢ်ကီတၢ်ခဲကၢ်ဂီၤန့ၣ် ဘၣ်ဘျီန့ၣ် ဘိလီၤဘိလီၤအါကလၢ ဘၣ်ဘျီဘၣ်အီၣ်မ့ၤဒီးအံသၣ်အိၣ်ဒံး ဘၣ်ဘျီအံသၣ်မးတအိၣ်လၢအိၣ်ဒံး အမတီၢ်လၢန့ၣ်ယ ဲ, မိၢ်န့ၣ်ညါ, ဒီးနလဲၤအိၣ်မူသ့ယၤဒ်န့ၣ်, ဒီးအိၣ်မူသ့သ့သ့ၣ်ညါ, ကဲဝဲပျဲၢ်န့ၣ် တူၢ်ငါန့ၢ်က့ဒီးအီၤ, ဒီးတမုၢ်တကိး, န့ၢ်က့ဒီးအီၤ, ကျိၣ်ပူၤစ့ပူၤတစၢၤဝဲ မိၢ်ပၢ်အိၣ်နဘၣ်ဝဲ ဒီးကျိၣ်ဖိစ့ဖိဒီး သၢမိၢ်ပၢ်ဒီး နအိၣ်ဒီးနကသ့ၣ်ညါဝဲယဲ, အနံၣ်လါပှဲၤန့ၣ် ဘၣ်ဘျီဖးက့ၤ ပကလဲၤထီၣ်ပစ့တအိၣ်လၢၤန့ၣ်ယၤ, န့ၣ်တၢ်ကီတၢ်ခဲလၢပဂီၢ်မး အကီခဲဘၣ်မနုၤကစၢ်လၢကစၢ်လီၤ မၤကီမၤခဲလိာ်သးမး, မ့မ့ၢ်လၢအဒိတဲလၢပထံၣ်ဒီး ပှၤကညီတၢ်ကီတၢ်ခဲန့ၣ် ကအိၣ်ဒီဒူၣ်နီၤလၢအဂၤနီၤ, ပှၤကညီလၢအနၢ်လိၤအိၣ် ဘၣ်ဆၣ်သနာ်က့လဲၤထီၣ်န့ၣ် ဘၣ်ဂၤန့ၣ် အကီခဲဒ်သိးလဲၤန့ၢ်သ့ၣ်ခိၣ်တဂ့ၤဘၣ်, လဲၤထီၣ်ကူၣ်ကဲန့ၢ်သ့ၣ်ခိၣ်တဂ့ၤဘၣ်အဃိဒၣ်ဒီး ဘၣ်ဂၤန့ၣ်လဲၤအိၣ်ဘၣ်တူၢ်ငါခီလီယါန့ၣ်အိၣ်ယဲ, ဘၣ်မနုၤဘၣ်တူၢ်ငါခီလီသ့ၣ်ခိၣ်လၢအတမုာ်ဘၣ်ဒူၣ်န့ၣ်မး, အဝဲမၢခီလီအီၣ်ဝဲညီယါန့ၣ်, ဝံၤလီၤ ပှၤဘၣ်ခါပှၤမ့ၢ်ဃ့က့ဒၣ် နမ့ၢ်တၢ်လီၢ်န့ၣ် အဝဲပာ်လီၤလၢကဒီၣ်ဖိတဘ့ၣ်ဖဲန့ၣ်န့ၣ်, ပှၤဒၣ်ပှၤပျံၤကဒီၣ်ဖိဘၣ်လီၤ ပှၤတဲအါဘူၣ်ဘၣ်, တၢ်န့ၣ် နတၢ် ပကတဲမး နခိၣ်တၢ်ခိၣ်ဂီၤတအိၣ်နီတမံၤ နဘၣ်ပျံၤဝဲဒၣ်ခဲလၢာ်လီၤ, ပှၤကညီလၢဘၣ်ကီဘၣ်ခဲယါန့ၣ်အိၣ်တနီၤ, ယဆိကမိၣ် ကၠီခံအကဒီၣ်ဖိတဘ့ၣ်ဒီး မ့ၢ်တိၢ်ဒီးပှၤဒီး အကဘၣ်ပ့ၤမး, ပဆဲးကသံၣ်ပံၤကသံၣ်ကျဲၤယါကဒီၣ်ဖိနာ်က့ ပတပျံၤဘၣ်. တၢ်ဒ်န့ၣ် လၢကၠီခံကၠိခါ ကၠီခံမ့ၢ်တိၢ်ကၠီခံကးကတၢၢ် တၢ်ဒ်န့ၣ် အတဲနကၠိခါနကးကတၢၢ်လီၤ. ကးဝဲဒၣ်ယါန့ၣ် ဟးထီၣ်တိကျီဒီး မ့ၢ်တိၢ်န့ၣ်ကးကတၢၢ် နာ်သ့ၣ်အါတက့ၢ်ယတိၢ်ယဲယါန့ၣ် ဘၣ်မနုၤဃိတိၢ် တမ့ၢ်ယလဲၤဃုန့ၣ် အဃုန့ၢ်ဆိယၤလဲၣ်မး, အဃုန့ၢ်ဆိယၤဘျီယၤန့ၣ် ကဲပှၤညီတဂၤလၢကတဲလဲၣ်, ယတမၤကျီသးယါန့ၣ်က့အါအါယဘၣ်, မ့ၢ်ဟဲဃုဆိယၤဒီး အဝဲတိၢ်မး, အါတက့ၢ်ယအိၣ်တၢ်လီၢ်န့ၣ် လၢညါအပူၤဖဲန့ၣ် ယအိၣ်တၢ်လီၢ်အခါန့ၣ် အကန့ၢ်ဖဲ အဝဲဒၣ်တလါလၢခံလါယဘၣ်သုးလီၢ်လီၤ, ခီဖျိလၢတၢ်ဂ့ၤဟဲကဲထီၣ်သးယါန့ၣ်န့ၣ် အိၣ်တၢ်လီၢ်တထၢၣ်ဘၣ် ဘၣ်မနုၤဃိလဲၣ်, ပှၤမၤနၢၤ ပှၤမၤနၢၤအီၤ, ယမုၢ်တကိးဖဲအိၣ်လၢယၤတဖှဲးန့ၣ် ယတကးဘၣ်ပှၤညီယၤန့ၣ်, ပှၤညီလၢအမၤနၢၤတၢ်ကန့ၣ် မ့ၢ်အိၣ်ဂၤန့ၣ် အကဘၣ်တိၢ်လၢယၤမး, လဲၤသးယါန့ၣ်န့ၣ် ဒီးနဲဒၣ်နတဲန့ၣ် နကးန့ၢ်ယၤလဲၣ်လဲၣ်ဒီး လၢနဲဒၣ်မး နပလၢၢ်ဝဲယၤနလဲၤန့ၣ်, ကၠီခံဒီး ပလဲၤအိၣ်ဘီကီၢ်လၢညါဒီး ပဖိသၣ်ခွါဃာ်မ့ၢ်ယၤ, ပလဲၤထီၣ်လၢကျဲဒီးကီခဲလံနီၤ, လဲၤထီၣ်တုၤဝဲလၢန့ၣ်ဒီး တၢ်ဖံးတၢ်မၤဘၣ်ဘျီဘျီဒီး ပတိၢ်ထံၣ်ဝဲသ့ၣ်ခိၣ်တဂ့ၤဘၣ်န့ၣ်ဒီးန့ၣ်, တၢ်ဖံးတၢ်မၤတဘၣ်ဂီၢ်က့ၤဘၣ်, တုၤလၢတၢ်ဖံးတၢ်မၤဒီးမၤသးလိညါထီၣ်က့ၤ ပလဲၤအိၣ်ဖဲန့ၣ် ပှၤကညီဒီးအိၣ်ဘျုးဂၤက့ၤ, ပှၤကညီလၢပအိၣ်လၢလၢ်န့ၣ်န့ၣ်, အိၣ်ဘျုးဂၤက့ၤဝံၤဘျီဒီး ဖဲပှၤကညီကဒဲကဒဲန့ၣ် ဟ့ၣ်လီၤကၠိကဲသးအိၣ်ဒံး, မၤနၢၤသးအိၣ်ဒံးနီၤ, ပဝဲဒီးပထံၣ်ဝဲကိးမံၤကိးက့မး, ဘၣ်ဆၣ်လီၤထံၣ်နာ်က့ဒီး ပကျိၣ်ဖိစ့ဖိဝဲဒီးပတူၢ်ဆါသးမ့ၢ်ဧါ, တူၢ်ဆါလၢအဝဲတမူတကိးကျါန့ၣ်ဒီး ဘၣ်ဘျီန့ၣ်ယိၤန့ၣ်တဲဆါပှၤက့ၤ, တဲဆါနာ်က့တူၢ်ဆါ, တူၢ်ဆါတူၢ်ဆါတုၤလၢပညါပှၢ်လီၢ်ပလီၢ်ဖဲက့ၤအိၣ်ကဒါ လၢကစၢၢ်ခိၣ်မးန့ၣ်, ပဘၣ်တူၢ်ဘၣ်တၢ်ဘျုးမံၤညါမး မ့ၢ်တဲလၢနီၤ, ပဟဲက့ၤအိၣ်လၢကစၢၢ်ခိၣ်ဝဲဒၣ် မၤကဒံမၤကဒါယါ လဲၤတနံၤနံၤသီသီ ပူၤကွံာ်သီသီမး ညါန့ၣ်မး, မ့ၢ်ဝဲ မ့ၢ်ဝဲ ဒီးဒ်သိးနတဲန့ၣ်မ့ၢ်မး ယလဲၤအိၣ်လၢညါန့ၣ်, ယလဲၤအိၣ် ယတကိးတဖှဲးန့ၣ် တကိးဒ်တဘျုးဂၤမး, ဒ်သိးနတဲန့ၣ် ကဒဲကဒဲလီၤနီၤ, ကဒဲကဒဲအိၣ်တဘၣ်လိာ်သးဘၣ်, အဝဲအိၣ်လၢ အဝဲဒၣ်ပှၤကညီလၢ အဂိၢ်တၢ်မၤ အစူးက့သ့ဒူၣ်စူးလီၤ. ဘၣ်တဂၤဂၤန့ၣ်လၢမၤတၢ်မၤတအဲၣ်မုာ်ဧါ, မၤခံသီသၢသီ ဟးလီၤမၢ်ပၢၢ်, ဟးက့ၤစ့တအိၣ်ဧါ ဃ့တကိးစ့ ဃ့မ့ၢ်တန့ၣ် ဆဲးဒူးဆဲးကိးထီၣ်သး, အကၢ်န့ၣ်သ့ၣ်အိၣ်တနီၤနီၤ, ပှၤကညီန့ၣ် ခိၣ်မ့ၢ်န့ၣ် အိၣ်ဒၣ်တဃူတဖိးယါန့ၣ်ဒီး အိၣ်န့ၣ်တၢ်အဲၣ်လီၤဆီက့ၤဃု, ဃုထီၣ်တၢ်အဲၣ်လီၤဂာ်ဃု, မ့ၢ်မိၢ်နီၢ်ဂၤဒိၣ်က့န့ၣ် မုၢ်တဂၤဘူၣ်လဲၣ် မုၢ်တဂၤကၠီဒုလဲၣ်, ပှၤကညီလၢအအိၣ်ဒၣ်ဒ်သိးလၢလဲၤထီၣ်ဒ်သိးပှၤကညီယိယိဖိ တမၤလ့ကျိသးသ့ၣ်တဖၣ်န့ၣ် ဘၣ်ပျံၤဘၣ်ဒီးသးဖဲန့ၣ်အိၣ်တနီၤ, ဘၣ်ဆၣ်တၢ်သ့ၣ်တဖၣ်န့ၣ် ယမ့ၢ်အိၣ်ဖဲန့ၣ်န့ၣ် ယလဲၤတလိၣ်လိၣ် ယမ့ၢ်ကွၢ်နုာ်လီၤဘျီကန့ၣ်န့ၣ် အတအိၣ်ထီၣ်မး, ဘၣ်မနုၤဃိယကျဲၤလၢအဘၣ်လီၤ. နသုအိၣ်ပာ်ထံပာ်ကီး တမ့ၢ်လၢနသုဟအိၣ်ဆဲးဃံမၤဃံသးဟးအီတမ့ၢ်ဘၣ်. သုးမုၢ်သုးပၢ်သၢသုးလၢဘီကီးန့ၣ် ဟဲထီၣ်တုၤဘီကီးန့ၣ်နီၤ မၢနသုကူၣ်ကျိၣ်ကူၣ်စ့ ဆၢလီၤစ့ မိၢ်ပၢ်အိၣ်လီၤခံဒီး တၢ်နးတၢ်ဖှီၣ်တၢ်ကီတၢ်ခဲအိၣ်တမီၢ်လဲၣ်. အဃိတၢ်ယတဲဘၣ်န့ၣ် နာ်က့သ့ၣ်ဘၣ်တဂၤန့ၣ် အတၢ်ဘၣ်နးအိၣ်တဘၣ်နးဘၣ်အိၣ်, လၢအမိၣ်သးအကတဲဆဲးအဒူၣ်န့ၣ် အဝဲဒၣ်အကတဲန့ၣ် အတဲထီၣ်ဝဲတၢ်န့ၣ် ယတဲအီၤတၢ်တဲလၢအဆူၣ်တဖျၢၣ်ယၤန့ၣ်မး, ယတဲတၢ်တဲလၢအဆူၣ်တဖျၢၣ် အဝဲလီၤစၢ်လီၤန့ၣ် ခီဖျိလၢပှၤပျံၤဝဲန့ၣ်ယ့ မ့ၢ်တဲဒီးအိၣ်တဖှဲးဒုး ဒိၣ်ဒိၣ်ဆံးဆံးမး, ဘီသိၣ်ဖးတစဲးဖိ, ဘီသိၣ်ဖိတဒုယၤန့ၣ်မး, နသ့ၣ်တနါကိၤအ့ၣ်လီၤဒၣ်ဘၣ်မး, ဘီသိၣ်အနုၢ်ယမ့ၢ်ဂၤ တၢ်ခဲလၢာ်ဒူလၢာ်ခိၣ် တၢ်လၢနုၢ်န့ၣ် တၢ်အီၣ်ဝဲကိးမံၤဒဲးလီၤနီၤ, တၢ်လၢတအီၣ်နုၢ်ဝဲန့ၣ် နဘၣ်သ့ၣ်ညါအိၣ်မူတသ့ဘၣ်ဒူလၢာ်ခိၣ်နၤဝဲ, တဲယၤန့ၣ်လီၤဆီန့ၣ် တအီၣ်နုၢ်ဝဲနီၤ, တဲတၢ်တဘၣ်ဘၣ်, မ့မ့ၢ်ကၠီခံဂၤခါဒီး ပှၤကညီဒီး အါမးလဲၤထီၣ်ဘီကီးနီၤ, ယဆိကမိၣ်ဒီးကတိၤဝဲဒၣ်ဒီးအမျိုးလၢအမျိုးနီၤ, ဘၣ်ဆၣ်တမူတကိးသ့ၣ်လဲၤအိၣ်လၢဘီကီးဒီး မ့မ့ၢ်သ့မ့ၢ်ဘၣ်ဒီး မ့ၢ်ထံၣ်လီၤလၢပ YouTube ဒီးအဝဲ ကျိၣ်ဖိစ့ဖိစူၣ်ဝဲမ့ၢ်အါစဲးဖိန့ၣ်, မ့ၢ်ဝံၤဒီး တမူတကိးဒ်သိးလၢပှၤကညီဖိကဒဲကဒဲဒီး အဲၣ်ဝဲဒၣ်သးမ့ၢ်ဒိၣ်တစဲးဖိ ပကဆီၣ်ဆၢအီၤဒ်န့ၣ် ကဘၣ်ယၤနၤ ဘၣ်ဝဲ, လဲၤအိၣ်ပာ်ထံပာ်ကီၢ်န့ၣ်နီၤ တမ့ၢ်ကစၢ်ထံကစၢ်ကီၢ်ဘၣ်နီၤ, အိၣ်မဲာ်ဃူအိၣ်မဲာ်ဖီး အဲၣ်လိာ်သးမ့ၢ်ဒိၣ်နီၤ, ပကစၢ်ထံလီၢ်ကီၢ်ပူၤတမုာ်ဘၣ်, ပကဘၣ်ဆိကမိၣ်က့ၤလီၢ်ခံ, မ့ၢ်ဧါ, အဝဲဒၣ်ခီဖျိလၢပလဲၤလၢပာ်ထံဂၤကီၢ်ဂၤမး အဃိန့ၣ်ဒီး အဝဲဒၣ် ဆိကမိၣ်က့ၤလီၢ်ခံနီၤ လၢမိၢ်ပၢ်ပုၢ်ဝဲၢ် အိၣ်ဘၣ်ကီကီခဲခဲ အီၣ်ဘၣ်နးနးနီၤ, တဲပတဲဒီး နသ့ၣ်တမ့ၢ်အီၣ်ဘၣ်နးအိၣ်ဘၣ်ကီခဲဒီး ခဲလၢာ်ခဲဆ့ဒီးတမ့ၢ်ယွၤ, ပူၤနီၤပူၤနီၤမးနီၤ, ဒ်သိးပအိၣ်ဒၣ်ဖဲကစၢၢ်ကလိအကျါဒံးဒါန့ၣ်ဒီး အဝဲဒၣ် ပကတဲလဲၣ် အီၣ်ဃ့အီၣ်ဃ့ယဲၢ်မး, ပမ့ၢ်ထိၣ်ကြၢးလၢပသးဒုး ဒ်သိးလၢပှၤတကအိၣ်ဒီဒူၣ်နီၤ, လၢအကနၣ်န့ၢ်ပှၤစ့ၢ်ကီးဒီး ဘၣ်ဃးကအိၣ်တနီၤဒံးစ့ၢ်ကီးလီၤ. အဃိတၢ်န့ၣ် ဒီပုၢ်ဒီဝဲၢ်လၢလဲၤအိၣ်ပာ်ထံပာ်ကီၢ်ဒီး အဝဲဒၣ်မၤနၢ်ဖိမ့ၢ်လိၤမး, ဒီး အဝဲဒၣ်နီၣ်လီၤက့ၤဒီးကစၢ်ထံလီၢ်ကီၢ်ပူၤ ဒီးအဲၣ်လီၤက့ၤ နပှၤကလုာ်မးနီၤ, တဘၣ်လိၣ်လၢလဲၤအိၣ်တၢ်လဲၤထံၣ်သးန့ၣ် ဒ်ကအဲၣ်လီၤဆိးက့သး ကမၤဒၢမၤလီၢ် ကမၤသိၣ်က့ၤဖးခူထီၣ်သး အကန့ၣ်န့ၣ်မၤတက့ၢ်မး, အဝဲန့ၣ်မ့ၢ်တၢ်တခါလၢယတဲဘၣ်ဒီပုၢ်ဒီဝဲၢ်နီၤ လၢယသးဒီဖျၢၣ်နီၤ, ဒ်သိးလၢယအဲၣ်ဘၣ်ဒီပုၢ်ဒီဝဲၢ်ကိးဒံကိးဂၤနီၤ, တၢ်အဲၣ်တၢ်ကွံန့ၣ် အရ့ဒိၣ်တၢ်အဲၣ်တၢ်ကွံလီၤနီၤ, တၢ်အဲၣ်တၢ်ကွံမ့ၢ်အိၣ်န့ၣ် တၢ်ဃူတၢ်ဖိးအိၣ်လီၤနီၤ, အလဲၤသးယၤန့ၣ်န့ၣ်မး နမး ဒ်သိးလၢနတဲအသိးမ့ၢ်ဧါ, ဘၣ်ဆၣ်ဒီး ပှၤကညီဖိကိးဂၤကိးဂၤဒီး ပလဲၤမၤတၢ်လၢပှၤထံပှၤကီၢ်န့ၣ် တၢ်ကီတၢ်ခဲဒီး ပကတိၤဘၣ်ဒီဒူၣ်ဒီထၢမ့ၢ်ဧါ, အဆၢကတီၢ်ဖဲပလဲၤဘၣ်လံန့ၣ် ပဆၢမုၢ်လၢ်လၢနသုဒီးအဝဲ မၤဒ်သိးလၢအဝဲကလဲၤထီၣ်လဲၤထီလၢဟံၣ်ဖိဃီဖိအဂီၢ်မ့ၢ်ဧါ, ဒ်သိးလၢကဆှၢဝဲမိၢ်ပၢ်စ့ဒီး ကဆှၢဝဲပုၢ်ဝဲၢ်စ့ဒီးမ့ၢ်ဧါ, လဲၤတဂၤအီၣ်တဂၤဒီးမၤဝဲစ့တဂ့ၤ, အဝဲဟးဂီၤတၢ်ဆၢကတီၢ်မ့ၢ်ဧါ, လၢနဟဲထီၣ်ခါန့ၣ် လဲၤကျိၣ်လဲၤစ့လံမ့ၢ်ဧါ, လဲၤထီၣ်လံန့ၣ်ဒီး ဝဲနလဲၤဝဲလၢဝ့ၢ်ဒိၣ်ဝ့ၢ်ထီဘျီ နသးပ့ၤနီၣ်က့ၤလီၢ်ခံဘျီဒီး မိၢ်ပၢ်ပုၢ်ဝဲၢ်အအိၣ်လၢလီၢ်ခံဒီး ကဘၣ်ဖှီၣ်ဘၣ်နးဒီး ဘၣ်ဘၣ်သ့ၣ်သ့ၣ်န့ၣ် ကသးပ့ၤနီၣ်ဘၣ်ပှၤမ့ၢ်ဧါ, သုသးပ့ၤနီၣ်တဂ့ၤမးန့ၣ်, မ့ၢ်သ့မ့ၢ်ဘၣ်ဒီး ဆှၢဝဲဝဲအစ့ကတီၢ်ကတီၢ်ကတီၢ်ဖိဒီးမ့ၢ်ဧါ, မ့ၢ်အီၣ်ဝဲဒီးစ့ဒိၣ်ဆံးဒီး ဘၣ်ဘၣ်အသးကမုာ်လၢနဃိယံၤမ့ၢ်ဧါ, ပကတဲဝဲဒ်န့ၣ်မး ဒ်သိးနတဲန့ၣ်မ့ၢ်ဝဲနၤသ့ၣ်, တၢ်တဲလၢပတဲသ့ၣ်တဖၣ်န့ၣ်နီၤ အိၣ်ဒၣ်ဒီးပကလဲၤသိၣ်လဲၤသီ အဝဲဒၣ်ဒီပုၢ်ဒီဝဲၢ်ဖိဒိၣ်ကၢ်လံၤ တမ့ၢ်ယဘၣ်နီၤ, ယထုးန့ၢ်က့ၤတၢ်အဒိအတဲာ်လၢယၤနီၤ, ယတၢ်အဒိအတဲာ် ယတၢ်အိၣ်မူလၢယၤ ယအိၣ်မူယၤလဲၣ် ယအိၣ်မူယၤန့ၣ်ယၤန့ၣ် ခီဖျိလၢစ့တဘၣ်တတုၤလၢလီၢ်ခံဘၣ်နီၤ, မိၢ်ဒိဆါအီၣ်သံးလီၤနီၤ, မိၢ်ဒိဆါအီၣ်သံးနီၤ လဲၤဂီၢ်န့ၣ်လဲၤဂီၢ်အီၣ်ဃီလဲၤမုၢ်ကီးလဲၤမုၢ်လဲၤပျီၣ် ယကဖျါတၢ်တဲကဲဧိၤ, ဘၣ်မတၤလဲၣ် ကျိၣ်စ့ဖိတတုၤဘၣ်န့ၣ် န့ၢ်စ့တလိၣ်မ့ၢ်နလဲၤဟံးမုၣ်ကနီၤဝဲ ယကးအီၤလီၤ ဒီးပှၤကညီခွါဒိၣ်အခါကွၢ်ယံၤဒီး, ပှၤကွၢ်ဒီး, မုၣ်ကနီၤဖိန့ၣ် ဒွဲယုၤထဲန့ၣ်, ဟဲအိၣ်, မုၣ်ကနီၤဖိန့ၣ် ယတဒုးပှ့ၤဒီးအီၣ်တၢ်နီတဘျီဘၣ် ပှ့ၤဒီးအီၣ်ယၤလဲၤလဲၤလီၤ. ဒီးပှ့ၤဒီးအီၣ်နတၢ်နစ့တအိၣ်ယၤလဲၣ်. ယၤန့ၣ်ခီဖျိယအီသံးဆူၣ်မး, လၢညါယအီသံးဆူၣ်, ယအီသံးန့ၣ် အထဲယသံးပှ့ၤန့ၣ်လီၤမး, ယအီသံးဆူၣ်လၢညါလၢမုၢ်တကိးအီၣ်အီၣ် ခီဖျိဘံတၢ်ဘံယၤန့ၣ် နၢ်ခုဝဲ မၤတဂ့ၤန့ၣ် အမရအမကွၢ်တၢ်ကျါန့ၣ်ဧါ. အမ့ၢ်ဝဲ ပှၤကညီယၤလၢညါသံးအမတီၢ်အဒိၣ်ဒိၣ်ထီထီဒူၣ်န့ၣ် ယပှ့ၤအီၣ်တန့ၢ်ထီဘိဘၣ်, ယအီၣ်မတီၢ်သံးဝဲဒီးသံးဝဲအ degree 40 ဒူၣ်န့ၣ်, ပှၤကိၢ်သွးဝဲန့ၣ်လီၤ. အဃိဒၣ်န့ၣ်ကတဲ, ဒ်သိးတဲမကီၢ်နီၤ ကၠီဘီဖျဲးတၢ်တဲကဲနီၤ အဝဲဒၣ်ကတဲယၤလဲၣ်နီၤ, အိၣ်ဒီးပကလဲၤတဲလီၤသိၣ်သီဒီးတမ့ၢ်စ့ၢ်ကီးဘၣ်နီၤ, ယထုးန့ၢ်က့ၤယတၢ်အိၣ်မူ, ယတၢ်အိၣ်မူလၢညါ ယအိၣ်မူယၤလဲၣ်, ယတၢ်လဲၤတၢ်က့ၤယၤလဲၣ် ယထုးန့ၢ်က့ၤနီၤ, ဘၣ်မနုၤဃိယထုးန့ၢ်က့ၤ လၢညါန့ၣ် ယကဲဖိတဂၤလၢတပီၢ်ကျဲပီၢ်ကျိၤဘၣ်နီၤ, ဖိတဂၤဖီၣ်ကျဲဖီၣ်ကျိဘၣ် လဲၤတနုာ်အီၣ်တနုာ်, အဝဲမၤတၢ်တဂၤအီၣ်တၢ်တဂၤစ့ၢ်ကီးလီၤ. တနီၣ်လီၤခ့ဘၣ် တနီၣ်မိၢ်ပၢ်ဘၣ်. မိၢ်ပၢ်လၢလုၢ်လီၤပှၤဂၤန့ၣ် မစိၤတၢ်ဃၢ်တဘ့ၣ်မး အဲၣ်ပှၤတအဲၣ်ဘၣ်အဃိန့ၣ် အဝဲဒၣ်တုၤလၢပဒိၣ်ထီၣ်ဘျီန့ၣ် တၢ်ဘျုးတၢ်ဖှိၣ်လၢမိၢ်ပၢ်ဂီၢ်တအိၣ်နီတမံၤဘၣ်စ့ၢ်ကီးန့ၣ်, စ့ၢ်ကီးန့ၣ် အဃိတၢ်န့ၣ် ယတဲပၠးဒီး ယတၢ်အဒိနီၤ, ယဟံးန့ၢ်အဒိ ယတဲပၠး ယဒီပုၢ်ဒီဝဲၢ်သ့ၣ်နီၤ, မ့ၢ်လၢယလဲၤသိၣ်လဲၤသီသုတမ့ၢ်စ့ၢ်ကီးဘၣ်. အန့ၣ်လီၤဒီး ပကွၢ်က့ၤလၢသုလီၤ ယထုးန့ၢ်ယတၢ်အဒိ ယတဲပၠးသုနီၤ. ယလဲၤထီၣ်ဘီကီး ယဟးက့ၤ ကါငါပိာ်ပာ်လီၤ ဟဲက့ၤလီၤသုကလဲၤထီၣ်စ့ဒိၣ်ဧါ, ဟံးန့ၢ်မိၢ်စ့, မိၢ်န့ၣ်ဒိဆးအီၣ်သံးလီၤလီၤနီၤ, ဒိဆးအီၣ်သံးဒီး ဟံးန့ၢ်မိၢ်စ့လဲၤထီၣ်ဂၤဒီး, တလိၣ်ဘၣ်မိၢ် ယမ့ၢ်လဲၤတဝီညါအံၤ ယကပာ်ကျိၣ်ပာ်စ့မး ယကသၢလီၤဂ့ၤနၤ. အဝီအဘျီန့ၣ် မိၢ်န့ၣ်တဲဆၢဝဲ, ပှၤတမိၣ်သးနၤ ပာ်စ့မ့ၢ်န့ၣ် ထူၣ်သံလံမး, အတဲယၤန့ၣ်မး. ကၠီဃံ ပဆိကမိၣ်ဒီး နၤယၤခံဂၤ ပတဲတၢ်ဒ်ဖးယံာ်လံမ့ၢ်ယၤ, ဘၣ်ဆၣ်ဒီးယဆိကမိၣ် video ကမၤကတၢၢ်မိၢ်မ့ၢ်ယၤ, ဒ်သိးလၢပှၤကညီဖိကိးဂၤကိးဂၤနီၤ ဖိဒိၣ်ကၢ်လံၤသ့ၣ်ကိးဂၤနီၤမ့ၢ်ယၤ, မ့ၢ်လဲၤအိၣ်အယံာ်အဘူးဧါ ပတတဲဘၣ်မး, အဝဲသးပ့ၤနီၣ်အဝဲလီၢ်ခံတဂ့ၤမးန့ၣ် ပကတဲယၤန့ၣ်နီၤ. နီၣ်ထီၣ်ဘၣ်ကိးဘျီကိးဘျီဒံး မ့ၢ်သးပ့ၤနီၣ်လီၢ်ခံဒံးပှၤ, ဒ်သိးလၢ ဘၣ်ဖှီၣ်ဘၣ်နးလၢညါလၢညါန့ၣ်ဒီး ကအိၣ်ဒီး ပှၤကညီဘၣ်ဖှီၣ်ဘၣ်နးအိၣ်, ဘၣ်ဖှီၣ်ဘၣ်နးအိၣ်မးန့ၣ် ပတဲဒ်သိးလၢ ဘၣ်ဖှီၣ်ဘၣ်နးတဂၤန့ၣ်နီၤ, နီၣ်ဝဲလီၢ်ခံကိးဘျီကိးဘျီ သးပ့ၤနီၣ်လီၢ်ခံတဂ့ၤ, ပကတဲဘၣ်ဒ်ယၤန့ၣ်လီၤမ့ၢ်ယၤ. ကဲ, မ့မ့ၢ်ယၤန့ၣ် ကတဲမ့မ့ၢ်ဒ်ကၠီဃံ, မ့မ့ၢ်ယၤန့ၣ် ပကမၤပတၢ်မိၢ်နီၤန့ၣ်ကဲ, တမူတကိးလၢအဝဲ အကွၢ်ပတၢ်ဂီၤမူ တမူတကိးလၢဃံဃ့ဘါပှၤန့ၣ် ပစံးဘျုးစံးဖှိၣ်ဝဲသုတလၢာ်ကၠီဘၣ်နီၤ. ကဲ, FC ကိးဂၤကိးဒီး ကဲ, နသုမၤသ့အီၣ်အိၣ်အိၣ်ဆူၣ်ချ့လၢကိးဂၤဒဲး.